အိၣ်ဆူၣ်သးဖှံကိးဂၤဒဲး, အိၣ်ဆူၣ်အိၣ်ချ့ရၣ်, အိၣ်ဆူၣ်အိၣ်ချ့လီၤ. တထံၣ်လိာ်သးဘၣ်ဖးယံာ်ဒီးတတဲဘၣ် video ဘၣ်ဒီး အိၣ်ထီၣ်တတီၤဖိ, ဒီးဘၣ်ဆၣ်သနာ်က့ ပကတဲယၤလဲၣ်လၢ တသံတပှၢ်ဒီး တဆူးတဆါဘၣ် ဟဲက့ၤထံၣ်လိာ်သးနီၤ. ဒီးပကတဲပၠးဝဲ video န့ၣ် ဘၣ်ဃးထံဂ့ၢ်ကီၢ်ဂ့ၢ် ဒီးကီၢ်ပူၤတဲစိၤတဲစိၤသ့ၣ်မတၤသ့ၣ်ဒီး ပပာ်ပတုာ်ဘၣ်တတီၤ, ဒီးခဲအံၤန့ၣ် ပက့ၤကွၢ်လၢ ဟီၣ်ခိၣ်အတၢ်အိၣ်သးဒီး ပထံၣ်ဘၣ်လၢ ပအိၣ်ဝဲဒၣ်ကီၢ် ပကတဲလၢကီၢ်ကညီမ့ၢ်ကီၢ်သူလ့ၤမ့ၢ်အကီၢ်ဆၢဒီး လၢအမ့ၢ်ဝဲကီၢ်ကၠီၣ်တဲာ် ဒီး Cambodia န့ၣ် အတၢ်အ့ၣ်လိာ်သးတခါအဖီခိၣ်န့ၣ် ပကတဲပၠးလၢတဟါညါအံၤ ဒီး ပထံၣ်ဘၣ်လၢပှၤတနီၤနီၤအိၣ်ဃူဝဲလၢ Cambodia ဒီးပှၤတနီၤအိၣ်ဃူလၢကၠီၣ်တဲာ်နီၤ အိၣ်ဃူလၢယိၤ, ဒီးဒ်လဲၣ်လီၤတၢ်အိၣ်ဃူအီၤဒီး တမ့ၢ်တၢ်အရ့ဒိၣ်ဘၣ်. တၢ်လၢပကတဲအီၤန့ၣ်မ့ၢ်ဝဲဒၣ် တၢ်စံၣ်စိၤတဲစိၤလၢပဃုသ့ၣ်ညါဒီးပသ့ၣ်ညါအီၤတနီၤအဃိန့ၣ် ပကမၤဒ်တၢ်သံကွၢ်တၢ်စံးဆၢဒ်ပမၤညီနုၢ်အသိး, ဒီးပမ့ၢ်က့ၤကွၢ်လၢ Cambodia ကီၢ်ပူၤန့ၣ် ကဲအိၣ်ဒီးတၢ်သူၣ်ထီၣ်သ့ၣ်တဖၣ်န့ၣ် အကဲဝဲတၢ်သူၣ်ထီၣ်လၢပျၢၤမၤသးဒ်သိးလၢ အဝဲတမ့ၢ်ခံခါအံၤတၢ်သူၣ်ထီၣ်ဘၣ်. ပမ့ၢ်ထံၣ်ဘၣ်တၢ်သူၣ်ထီၣ်တနီၤနီၤအဃိန့ၣ် တၢ်သူၣ်ထီၣ်သ့ၣ်တဖၣ်န့ၣ် ဟဲဖဲလဲၣ် ဒီးမတၤတဂၤလၢညါသ့ၣ်တဖၣ်န့ၣ် မတၤတဂၤဟဲသူၣ်ထီၣ်လဲၣ်ဒီး ပကက့ၤကွၢ်တၢ်စံၣ်စိၤတဲစိၤလၢပကတဲလၢ စးလၢ AD သီသီဒီးအလီၢ်ခံတဆီတဆီတဆီဒီး ဟဲတုၤလီၤလၢ အဝဲ 1700 ဘျဲၣ် 1700 လီၤ ဟဲကလီၤတုၤလၢပျ့ၤသ့ၣ်ပၢတၢ်သ့ၣ်မတၤသ့ၣ်ဒီး တုၤလၢ Cambodia န့ၢ်တၢ်သဘျ့အဂ့ၢ်န့ၣ် ပကတဲပၠးလၢတဟါညါအံၤ, ဒီးဘၣ်ဃးလၢအဝဲသ့ၣ်အတၢ်အ့ၣ်လိာ်သး အတၢ်ကီၢ်ဆၢ အတၢ်တဲလိာ်ဃိၣ်လိာ်သး တၢ်ဂုၤလိာ်သး တၢ်ခးလိာ်သးန့ၣ် ပကက့ၤကွၢ်ဒီး ခီပညီန့ၣ် တၢ်တခါမတၤတဂၤတၢ်လဲၣ် တၢ်မတၤတဂၤတၢ်လဲၣ်နီၤ ပကတဲပၠးလီၤ. ဒီးတမ့ၢ်လၢပအိၣ်ဃူနီတခီဘၣ် ဒီးပကကွၢ်ပၠးဝဲအဃိန့ၣ် ပကတဲပၠးဝဲ ကဲဒၣ်နစးတဲပၠးဝဲလၢ Cambodia ကီၢ်န့ၣ် ပထံၣ်ဘၣ်ဃိၣ်သ့ၣ်တဖၣ်တၢ်သူၣ်ထီၣ် ဒ်သိးပကိးလၢ temple နီၤ ဒ်သိးအဝဲတၢ်ဘူၣ်တၢ်ဘါလီၢ်သ့ၣ်တဖၣ်န့ၣ် ဒ်သိးနဃုသ့ၣ်ညါအသိး နသ့ၣ်ညါမ့ၢ်န့ၣ် တၢ်သ့ၣ်တဖၣ်န့ၣ် အိၣ်ဟဲန့ၣ်လၢကၠိမနုၤလဲၣ်နီၤ. အကဲဝဲ တၢ်သူၣ်ထီၣ်ဒူၣ်န့ၣ် တၢ်သူၣ်ထီၣ်ဖးဒိၣ်တခါလၢအမံၤအဝဲန့ၣ်မး မံၤဒိၣ်သၣ်ဒိၣ်မး အကဲနဟဲလၢကၠိမတၤလဲၣ်န့ၣ်ဒ် အကဲဝဲဒၣ်လၢ AD အဝဲန့ၣ် 300 ဒီး 500 ဘၢၣ်စၢၤဖဲန့ၣ်အခါန့ၣ် အကဲဝဲဒၣ်တၢ်လီၢ်ဖဲန့ၣ်န့ၣ် အကဲဝဲ ပတဲလၢန့ၣ် ကသိး Cambodia သ့ၣ် Laos သ့ၣ် Thai သ့ၣ် ကီၢ်ပယီၤသ့ၣ်မတၤသ့ၣ်န့ၣ် ဖဲန့ၣ်ကတီၢ်န့ၣ် တၢ်ဝဲထံကီၢ်ဒၣ်န့ၣ် အဒူၣ်အဆၢတအိၣ်မူနီၢ်ဘၣ်. လီၤန့ၣ်န့ၣ် ဖဲန့ၣ်ကတီၢ်န့ၣ်န့ၣ်ဒ် အကဲပှၤလၢအဝဲန့ၣ်ကလုာ်ဒူၣ်အဒိၣ်န့ၣ်န့ၣ် အိၣ်ဝဲဒၣ် India အဃိန့ၣ်ဒီး India န့ၣ် အဝဲသ့ၣ်န့ၣ် ဟးကၠီၤဝဲဒၣ် အဝဲန့ၣ် တၢ်ဘူၣ်တၢ်ဘါခံမံၤလၢအမ့ၢ်ဝဲဒၣ် Buddhist ဒီးအဝဲန့ၣ် Hindu မး. အဃိန့ၣ်လီၤဒ်ဟဲဝဲဖဲ ပတဲလၢန့ၣ် Indochina ဟီၣ်ကဝီၤန့ၣ်ဒီး အကဲဝဲဒၣ်န့ၣ် ဖဲကီၢ်လၢမုၢ်ကပယၢၤထီၣ်အမံၤတဖၣ်န့ၣ်လီၤန့ၣ် အဝဲသ့ၣ်ဟဲကၠီၤဃုာ်ဝဲဒၣ်တၢ်ဘူၣ်တၢ်ဘါလၢ Hindu ဒီး Buddhist နီၤ. အဃိန့ၣ်ဒီး တၢ်လီၢ်ကီၢ်ဒူၣ်န့ၣ်န့ၣ် အါတက့ၢ်န့ၣ် အကဲဝဲဒၣ် ပတဲလၢန့ၣ် Buddhist အါ သနာ်က့ဒီး ပှၤလၢအတ့တၢ် ပှၤလၢအတ့တၢ်ဖျဲးသ့ၣ်တဖၣ်န့ၣ် အကဲဒၣ်လၢ Hindu လီၤနီၤ. ဒီးတၢ်သူၣ်တၢ်ဖျးတၢ်မၤအဝဲန့ၣ် ဒ်သိး တၢ်ဖံးအီၣ်မၤအီၣ်လၢတၢ်သူၣ်တၢ်ဒီး ပှၤသူဝဲထံဘီတၢ်န့ၣ် ဟဲဒၣ်လၢ Hindu engineer န့ၣ်လီၤန့ၣ် အဝဲန့ၣ် ပကိးလၢ အဝဲန့ၣ် Indianize အခီပညီန့ၣ် India န့ၣ် ဟဲဒိၣ်စိလီၤန့ၣ် အကဲဝဲ ဒုးကဲထီၣ်ဝဲဒၣ် ပှၤတၢ်အိၣ်မူန့ၣ် ဒ်သိးအဝဲသ့ၣ်အတၢ်အိၣ်မူလီၤန့ၣ် အဝဲသ့ၣ်တ့ထီၣ်ဝဲဒၣ် အဝဲန့ၣ် တၢ်သူၣ်ထီၣ်လီၤဝ့ၢ်န့ၣ် ဖဲ Cambodia ခဲအံၤ ဖဲန့ၣ်အခါန့ၣ် တမ့ၢ်ဒံး Cambodia ဘၣ် အကဲဝဲဒၣ်လၢ အတ့ထီၣ်ဝဲလီၤန့ၣ်န့ၣ်ဒီး အကိးန့ၢ်ဝဲမံၤလၢ Khmer Empire မး ဖဲန့ၣ်ကၠိန့ၣ် အလီၤန့ၣ်ဒီး အကဲဝဲတၢ်သူၣ်ထီၣ်သ့ၣ်တဖၣ်န့ၣ်န့ၣ် အဝဲန့ၣ် အမံၤဒိၣ်သ့ၣ်မး ဒီးတၢ်တ့ဝဲဒ်လဲၣ်ဒ်လဲၣ် တၢ်သူဝဲဒၣ် ဝဲတၢ်ပီးတၢ်လီဒ်လဲၣ်န့ၣ်န့ၣ် တၢ်ဃုသ့ၣ်ညါအီၤန့ၣ် မ့ၢ်တသ့ၣ်ညါလီၤတံၢ်ခဲလၢာ်ဘၣ်. ဒီးအကျါန့ၣ် အမံၤဒိၣ်ဝဲန့ၣ် Angkor Wat ဒီး ဒ်သိးအဝဲန့ၣ် ပတဲလဲၣ်န့ၣ် Wat အဝဲ ဝံဟာ ဒီးအဝဲန့ၣ် ပတဲလဲၣ် temple ဝံဟာမး တဖျၢၣ်ဒီး temple အဝဲန့ၣ် ပတဲလဲၣ် တၢ်မုၢ်ထီတဖျၢၣ် အကဲဝဲအိၣ်ဝဲလၢကီၢ်ဆၢလီၤန့ၣ် အကဲဝဲမံၤဒိၣ်ဒိၣ်ကဲဖိမး. ဟဲကဒီးလီၢ်ခံဒီးလၢ အိၣ်ထီၣ်လၢ AD လၢအကထိဘၢၣ်စၢၤန့ၣ် ဖဲန့ၣ်န့ၣ် အဝဲတချုးလၢ ပျ့ၤသ့ၣ်ဟဲလီၤ French ဟဲလီၤပၢတ့ၢ်ဘၣ်န့ၣ် ဖဲတၢ်ဘၢၣ်စၢၤန့ၣ် အဝဲသ့ၣ်အိၣ်မူအ style ယဲလီၤဟီလဲၣ် ပှၤသ့ၣ်တဖၣ်န့ၣ် အအိၣ်မူ style ဒ်လဲၣ်န့ၣ် အကဲဝဲ Cambodia န့ၣ် အိၣ်ဒီးအကၠီၤလိၣ်ကၠီၤပၤက့ၤ, Vietnam အိၣ်ဒီးအကၠီၤလိၣ်ကၠီၤပၤက့ၤ, ဝံၤလီၤန့ၣ် ပ Thai န့ၣ် အိၣ်ဒီးအကၠီၤလိၣ်ကၠီၤပၤက့ၤ, ပယီၤ အိၣ်ဒီးအကၠီၤလိၣ်ကၠီၤပၤက့ၤ အကဲဝဲဒၣ်န့ၣ် ယိၤန့ၣ် ဖဲန့ၣ်ခါန့ၣ် အကဲဝဲဒၣ် အဝဲန့ၣ် ပတဲလၢ အဝဲသ့ၣ်အကီၢ်န့ၣ်ကိးလၢ Siam မး, Siam န့ၣ် အဝဲနာ်က့အီၤဒီး ကိၤလၤဝါကိးဒၣ်လၢ Siam, Siam လီၤဒီး အကဲဝဲန့ၣ် Siamese အကိးယိၤန့ၣ် တကိးလၢ Thai ဘၣ်မး, ကိးလၢ Siamese န့ၣ်, ဒီးဖဲန့ၣ်ခါန့ၣ်န့ၣ် Cambodia န့ၣ် အကဲအဂံၢ်စၢ်တကဲး, အဝဲအီၤဒီး Vietnam န့ၣ် အဂံၢ်ဆူၣ်လီၤ, Vietnam ဟဲဒုးဝဲဒၣ် အဝဲမတၤလဲၣ် Cambodia ဒုးနၢၤဒၣ်လၢမုၢ်ထီၣ်ပၤ, ကၠီၣ်တဲၣ်န့ၣ် အဝဲန့ၣ် Siam ဒၣ် အကဲဝဲဒၣ်ယိၤနာ်က့, အကဲဝဲဒၣ်အဂံၢ်ဆူၣ်လီၤန့ၣ် အဝဲဟံးန့ၢ်တၢ်ကွဲးတၢ်ယာ်လီၤ ဒုးဝဲဒၣ်လၢမုၢ်နုာ်တပၤလီၤန့ၣ်ဒၣ်, အန့ၣ်အဝဲန့ၣ် ပမ့ၢ်တဲဒၣ်န့ၣ် ဖဲအစိၤန့ၣ် အဝဲန့ၣ် ရၢ်ကါထံနံၣ်အစိၤန့ၣ် ဖဲ 1700 ဘျဲၣ်အလီၢ်ခံန့ၣ် အဝဲသ့ၣ်န့ၣ် ပတဲလၢန့ၣ် အဟံးန့ၢ်ပၢဝဲဒၣ် အဝဲန့ၣ် Cambodia အဝဲန့ၣ် အကၠၤဝးသၢဘ့ၣ်မး, အကၠၤဝးသၢဘ့ၣ်န့ၣ် Siem Reap တဘ့ၣ်, ဝံၤလီၤန့ၣ် ဘၣ်ထဘီတဘ့ၣ် ဒီးအဝဲန့ၣ် Sisophon တဘ့ၣ်မး, အကဲဝဲဒၣ်လီၤန့ၣ် ဒုးကဲထီၣ်ဝဲအတၢ်, ဒုးကဲထီၣ်ဝဲအတၢ်ဝံၤလီၤန့ၣ် အဝဲန့ၣ် ကၢ်သိးအဝဲန့ၣ် ဖဲန့ၣ်အခါန့ၣ်န့ၣ် Cambodia အဝဲန့ၣ် တၢ်ဒုးတၢ်ယၤအိၣ်ပာ်ဒုးအီၤခံပှၤဂၤလီၤန့ၣ် အစီၤပၤဖိခွါအိၣ်တဂၤ, အစီၤပၤဖိခွါအိၣ်တဂၤန့ၣ်န့ၣ် အကဲဝဲမူ ဝဲန့ၣ်ပှၤခိၣ်ပှၤနၢ် Cambodia ခိၣ်နၢ်တဂၤန့ၣ် ကိးန့ၢ်အီၤလီၤန့ၣ် ဒုးပာ်ဝဲ အကဲဝဲဒၣ်ကၢ်လဲၤကဲ refugee ဒီးလဲၤထီၣ်ကၠိလၢယိၤကီၢ် France ဟဲပၢဒံးဘၣ်, အဝဲန့ၣ် လဲၤဆှၢဒၣ်လၢကၠီၣ်တဲၣ်ကီၢ်လၢအဝဲန့ၣ် ပတဲလဲၣ်န့ၣ် လီၤန့ၣ် ကၠီၣ်တဲၣ်န့ၣ် လၢအယူဒယၤန့ၣ် ဖဲန့ၣ်ခါန့ၣ် လၢအယူဒယၤလီၤန့ၣ် အထီၣ်ဝဲ ခါန့ၣ်ယိၤကီၢ်န့ၣ် အဝ့ၢ်ခိၣ်န့ၣ် ယူဒယၤ, ယူဒယၤ ဝံၤလီၤန့ၣ် အဝဲထီၣ်ကၠိထီၣ်ကီၢ်ဖဲန့ၣ်ဝံၤလီၤန့ၣ်န့ၣ် ပမ့ၢ်တဲလၢတၢ်ကူၣ်ဘၣ်ကူၣ်သ့လီၤန့ၣ် ယိၤတီၣ်ထီၣ်ဝဲဒၣ်လၢ သုးခိၣ်ဖးဒိၣ်လီၤယိၤ အဝဲန့ၣ် က့ၤဒုးပၢဝဲဒၣ် Cambodia အကၠၤဝးသၢဘ့ၣ်လၢ အဝဲကၠီၣ်တဲၣ်ဟံးန့ၢ်ပၢအီၤန့ၣ် အကဲဝဲန့ၣ် ကၠၤဝးသၢဘ့ၣ်န့ၣ်န့ၣ် အပၣ်ဃုာ်ဝဲဒၣ် Angkor Wat လၢမ့ၢ်ကနတဲ အဝဲအဂ့ၢ်န့ၣ် အဝဲန့ၣ် ပၣ်ဝဲန့ၣ်မး အိၣ်ဝဲဒ်န့ၣ် ကဲဖဲန့ၣ်အလီၢ်ခံန့ၣ် အဝဲပၢဝဲခါန့ၣ် လၢ Cambodia ဟီမး အပှၤကမျၢၢ်သ့ၣ်တဖၣ်န့ၣ် သးမံ မ့ၢ်တခီဒီး အလိၣ်အပာ်သ့ၣ်တဖၣ်မး ဟဲအိၣ်ထီၣ်ကဒီး အဝဲဆီၣ်ဖျိးက့ၤဒ်လဲၣ်ဒီး လၢ Vietnam တပၤမး ဟဲဒ်လဲၣ်လဲၣ် အကဲဝဲကၢ်အံၤ Vietnam န့ၣ် အကၠါဒိၣ်တစဲးလီၤန့ၣ်န့ၣ် Cambodia န့ၣ် မ့ၢ်တဲတတီန့ၣ် အဝဲသ့ၣ်န့ၣ်န့ၣ် အါကိးဝဲဒၣ်ကၠီၣ်တဲၣ်ဒိးကဲး, နာ်က့ အဝဲန့ၣ် လၢနတဲမုၢ်ကပၤကမျၢၢ်မ့ၢ်ယၤ, သနာ်က့အီၤန့ၣ်န့ၣ် အဝဲသ့ၣ်အတဲသကိးတၢ်ဒီး ရၢ်ကါထံနံၣ်မး အကဲဝဲန့ၣ် Rama the first မး, Rama the first လၢအခီပညီန့ၣ်န့ၣ် ယိၤစီၤပၤတၢတဂၤ, ယိၤစီၤပၤတၢတဂၤန့ၣ်န့ၣ် အဝဲဟံးန့ၢ်ပၢဝဲဒၣ်ကၠၤဝးသၢဘ့ၣ်အံၤ ဒီးမၢဝဲဒၣ်ပှၤ Cambodia စီၤပၤဖိခွါလၢ အဝဲအကဲဝဲဒၣ်ယိၤ citizen တဂၤန့ၣ် အကဘၣ်လဲၤလၢအိၣ်လၢယိၤကီၢ်ယံာ်လီၤန့ၣ် ပှၤဒုးကဲလၢယိၤသုးခိၣ်မး လီၤန့ၣ် အဝဲဖဲန့ၣ်န့ၣ် ဒီးအဝဲန့ၣ် Rama the first မ့ၢ်အစိၤမ့ၢ်လၢာ်ဒီး အဝဲန့ၣ် Cambodia စီၤပၤဖိခွါလၢဟဲက့ၤပၢတၢ်န့ၣ် အမံၤလၢ Bai, အမံၤလၢကၠီၣ်တဲၣ်ကျိာ်န့ၣ် ယကိးတဘၣ်အီၤထီဘျီဒီး အကဲဝဲဒၣ် Bai န့ၣ်န့ၣ် မ့ၢ်အစိၤမ့ၢ်လၢာ်ဒီး အဝဲန့ၣ် Rama the first အစိၤ ရၢ်ကါထံနံၣ်န့ၣ် အစိၤမ့ၢ်လၢာ်န့ၣ်လီၤန့ၣ်န့ၣ် အကဲဝဲဒၣ်တၢ်တခါန့ၣ် တၢ်ကဘၣ်ပတုာ်အီၤ နာ်က့ဒီး အဝဲန့ၣ် ရၢ်ကါထံနံၣ်န့ၣ် အသံ ဒီး Bai န့ၣ်သံ ဒီးန့ၣ် ရၢ်ကါထံစီၤန့ၣ် Rama the second န့ၣ် အဝဲထီၣ်ဘျီယၤ အဝဲတီၣ်ထီၣ်န့ၣ် အဝဲဟံးန့ၢ်ဝဲဒၣ် Bai အဖိခွါလီၤ တီၣ်ထီၣ်ဝဲဒၣ်မၢပၢဒံး ပၢဘျီဒီး ဟဲထီၣ်ဒီးလၢဝဲန့ၣ် ပတဲလၢခံဒီးအဝဲန့ၣ် အဝဲန့ၣ် ရၢ်ကါထံစီၤန့ၣ် အသံလီၤန့ၣ် ရၢ်ကါထံစၣ်န့ၣ်လီၤန့ၣ် အကဲဝဲဒၣ် အထီၣ်ပၢတၢ် ထီၣ်ပၢတၢ်လီၤန့ၣ် အတဟံးလၢ Cambodia ပှၤလၢၤဘၣ် အဆှၢနုာ်လီၤဝဲအကစၢ် အခိၣ်အနၢ်လီၤန့ၣ် တ့ထီၣ်ဝဲဝ့ၢ်သ့ၣ်မတၤသ့ၣ်ဖဲ Cambodia အကီၢ်လၢအဝဲဟံးန့ၢ်ပၢဝဲဒၣ်န့ၣ် ကၠၤဝးသၢဘ့ၣ်လီၤန့ၣ် တ့ထီၣ်ဝ့ၢ်လီၤန့ၣ် ကိးဝဲဒၣ်လၢယိၤမံၤယိၤသၣ်ယဲန့ၣ် အဝဲအိၣ်ဝဲဒ်န့ၣ် ဒီးပမ့ၢ်တဲယါန့ၣ်လီၤန့ၣ် တုၤဒီးလၢအဝဲန့ၣ် Rama ဝဲလွံၢ်ဂၤတဂၤန့ၣ်ဘျီန့ၣ် အဝဲန့ၣ် ပြဿနာ ဟဲထီၣ်ကဒါက့ၤဒီး အဝဲန့ၣ် ဖဲန့ၣ်ခါန့ၣ် ပြင်သစ် ဟဲနုာ်လီၤဘျီန့ၣ် ပြဿနာအိၣ်ဒီးအဝဲန့ၣ် ပြင်သစ် လီၤန့ၣ် အကဲဝဲ အဝဲ အိၣ်ဝဲဒ်န့ၣ်မး အဝဲန့ၣ် အဝဲဖဲ အဝဲသ့ၣ်ပကတဲလၢကစီၤ အဝဲ အဒုးပၢဝဲဒၣ် Cambodia အကစီၤပၤဖိခွါအခါန့ၣ် ကဘၣ် 1500 ဘျဲၣ်လံနီၤ ယဆိကမိၣ်နီၤ ကဘၣ်ဖဲန့ၣ် 1500, 1700 ဘၣ်ကၢနီၤ ဒီးလၢဖဲကဲပဟဲက့ၤဒီး နတဲလၢ French အဟဲနုာ်ပၢတၢ်န့ၣ် လၢ 1800 လံဧါ 1800 ဘျဲၣ် 1800 ဘျဲၣ်လံနီၤ အဝဲ 1850 အဝဲ 1863 န့ၣ် French ဟံးန့ၢ်ပၢဝဲဒၣ် အဝဲန့ၣ် Cambodia မး အဃိန့ၣ် ပတဲဟီန့ၣ် ပအဲၣ်ဒိးတဲန့ၣ် ပတဲလၢအဖုၣ်လၢ 1500, 1700 လီၤ ဟဲတုၤလၢ 1800 မးဒီးဖဲန့ၣ် ပကတဲလၢ French န့ၣ် အဝဲမၤဝဲဒၣ်လၢ Indochina အဝဲဟဲပၢဖဲန့ၣ်ကီၢ်ဘၣ်ဃးလၢ Vietnam, Laos ဒီး Cambodia အခ့ခါဆၢကတီၢ်အဃိန့ၣ် ကဲပကက့ၤဆဲးတဲဒီးဖဲဖဲန့ၣ် ဖဲ France ဟဲပၢတၢ်အစိၤန့ၣ် ဘၣ်ဃးဒီးတၢ်သဘံၣ်သဘုၣ်ဒီးကၠီၣ်တဲၣ်ဒီး ကၠီၣ်တဲၣ်န့ၣ် ဘၣ်ဒီသးဒ်လဲၣ်ဒီး France သ့ၣ်တခီန့ၣ် အဝဲသ့ၣ်န့ၣ် ပကတဲလဲၣ် တိၤကီၢ်ဆၢယဲလဲၣ် မၤဝဲဒၣ်ဒ်သိး အိၣ်ဃူပၢ Cambodia ဒီးတပၢလၢယိၤဘၣ်အဃိန့ၣ် ဒ်သိးတၢ်သဘံၣ်သဘုၣ်သ့ၣ်တဖၣ်န့ၣ် အဝဲသ့ၣ် ဖ့ၣ်စ့ဝဲဒ်လဲၣ်ဒီး ယိၤမ့ၢ်တတူၢ်လိာ်အတၢ်မၤဒီး အဝဲသ့ၣ်န့ၣ် ပကတဲလၢ အမၤဒၢၣ်ယိၤယဲလဲၣ် ပ့းဝဲယဲလဲၣ် ကဲနတၢ်တဲပၠးဒီးဖဲနတထံၣ်ဒီးမး. အကဲဝဲ 1863 န့ၣ် အဝဲန့ၣ် ပတဲလၢ ပြင်သစ် န့ၣ် ဟဲပၢ အဝဲန့ၣ် ဟံးန့ၢ်ပၢဝဲဒၣ် Cambodia, Laos ဒီးအဝဲန့ၣ် Vietnam သ့ၣ်မတၤသ့ၣ်မး အကဲဝဲဒ်န့ၣ်လီၤန့ၣ် အကဲ Indochina မး ကိးဝဲဒၣ်လၢ Indochina လီၤန့ၣ် ပၢဘျီန့ၣ်ယါ အဝဲ သူၣ်ထီၣ်ဝဲတၢ်ပၢတၢ်ပြး မၤအီၣ်စံးဘှါယ့လီၤန့ၣ် လၢပှၤပဒိၣ်ပပှၢ်တဖၣ်န့ၣ် ဘၣ်ဟ့ၣ်တၢ်ခိတၢ်သွဲလၢအီၤမး. န့ၣ် နာ်က့လၢဝဲ ကၠၢ်ဝါသးဘ့ၣ်န့ၣ် အဝဲသ့ၣ်န့ၣ် လၢဝဲ Cambodia ကၠၢ်ဝါသးဘ့ၣ်လၢပတဲမ့ၢ်ကဂ့ၢ်န့ၣ်န့ၣ် အဝဲဘၣ်ဟ့ၣ်တၢ်ခိတၢ်သွဲလၢအဝဲန့ၣ်ယိၤ ကစီၤပၤလီၤ. ဒီး ပြင်သစ် န့ၣ်ထံၣ်ဝဲဒၣ် တၢ်အဝဲန့ၣ် ကၠၢ်ဝါသးဘ့ၣ်န့ၣ်န့ၣ် အပၣ်ဃုာ်ဒီး Angkor Wat တၢ်လီၢ်န့ၣ် အိၣ်ဝဲဒၣ်ဒီး အဝဲမနုၤလဲၣ် တၢ်လၢပျၢၤဝဲန့ၣ် ပတဲတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ်လီၤန့ၣ် အဝဲသ့ၣ်န့ၣ် အတဲသကိးတၢ်ဒီးယိၤစီၤပၤလၢ ခီပညီန့ၣ် အဝဲသ့ၣ်န့ၣ် ဝဲကန့ၢ်ဘၣ်တၢ်ခွဲးတၢ်ယာ်လၢကသမံသမိးဝဲတၢ်လီၢ်တၢ်ကျဲသ့ၣ်တဖၣ်အံၤ နီၢ်နီၢ်အဝဲသ့ၣ်မုၢ်လၢ်ဝဲလၢတၢ်သ့ၣ်တဖၣ်အံၤန့ၣ် အဝဲသ့ၣ်ကသမံသမိးဝဲလီၤန့ၣ် ကဒုးကဲထီၣ်ဝဲဒၣ် အဝဲန့ၣ် တၢ်လီၢ်ကယါန့ၣ် ဒီးပတဲန့ၣ်လၢခံလီၤန့ၣ် ယိၤန့ၣ် အဝဲဟ့ၣ်အခွဲး ဘၣ်ဆၣ်သနာ်က့ဒီး ယိၤန့ၣ် တပျဲအီၤခဲလၢာ်ဘၣ်. ဒီးဖဲပမ့ၢ်တဲလၢ 1904 နံၣ်န့ၣ် ယိၤဒီးအဝဲန့ၣ် ပြင်သစ် န့ၣ် ပြဿနာထီၣ်နၤ ပြဿနာထီၣ်န့ၣ် ကဲဝဲဒၣ်ဘျီဒီး အကဲဝဲနတဲမ့ၢ်ကန့ၣ် ပြဿနာထီၣ်လီၤမၤဒ်လဲၣ်န့ၣ် ပြင်သစ် န့ၣ် အကဲဝဲဒၣ် အဝဲသ့ၣ်န့ၣ် တဘၣ်သးဟ့ၣ်ပြင်သစ်ဘၣ်, ပြင်သစ် အဘၣ်သးဟံးလံ ကၠၢ်ဝါသးဘ့ၣ်န့ၣ်လီၤယၤ. ပြင်သစ် န့ၣ် နီၣ်ထီၣ်ဝဲအကဘီသုးလီၤဒီး အလဲၤပံးဝဲဒၣ် မဲၢ်နၢ်ကၠီၣ်ဖးယါန့ၣ် အဒီးယိၤပဒိၣ်ပပှၢ်လၢအအိၣ်လၢ အဝဲမတၤလဲၣ် လၢဘီကီးဒီးအိၣ်လၢအယူးထယၤတၢ်ဒူၣ်န့ၣ် ဟးထီၣ်တသ့, ကဲဒၣ်လၢညါဘၣ်လ့လိာ်ဒီးချံဒီးကဘီလီၤမး ထံၣ်ဧါ. အကဲဝဲဒၣ်ဘျီဒီး ဟးထီၣ်တသ့လီၤဒီး လၢခံလီၤဒီး အဝဲသ့ၣ် မၤဝဲဒၣ်အဝဲန့ၣ် ပတဲလၢန့ၣ် treaty အဝဲ Paris Treaty တခါ အဝဲသ့ၣ်ထံၣ်လိာ်သးဘျီန့ၣ် ဖဲ 1900 အဝဲမၤအဝဲန့ၣ်ထံၣ်လိာ်သးဘျီန့ၣ်န့ၣ် အဝဲန့ၣ် ယိၤန့ၣ် ဘၣ်ဟ့ၣ်လီၤဝဲဒၣ် အကၠၢ်ဝါသးဘ့ၣ်ဆူဝဲန့ၣ် ပြင်သစ် အိၣ်မး. ဝဲဒီးဖဲန့ၣ် 1907 နံၣ်န့ၣ် အဝဲမ့ၢ်ကတဲလၢအဝဲတၢ်ခွဲးလီၤဝဲထံကီၢ်ဒူၣ်စဲးလီၤ 1907 နံၣ်န့ၣ် အဝဲန့ၣ် ပတဲလၢန့ၣ် ပြင်သစ် န့ၣ် အဝဲထံၣ်လိာ်သးဒီးကၠီၣ်တဲၣ် အဝဲန့ၣ် အပဒိၣ်ပပှၢ်လီၤန့ၣ် အဝဲသ့ၣ်ဆွဲလီၤဝဲဒၣ်ကီၢ်ဆၢ, ဆွဲလီၤကီၢ်ဆၢန့ၣ်ဒီး အဝဲဒၣ်န့ၣ် ကီၢ်ဆၢန့ၣ် တၢ်အကဲပှၢ်ပူၤလီၤဒီး ပှၢ်ဒီးကစၢၢ်လီၤန့ၣ် အဆွဲဒၣ်ဒီးပိာ်ဝဲထံကျိ, ထံကျိကတၢၢ်လီၤန့ၣ် အကဲ တွံၢ်လီၤဝဲဒၣ်ဖဲကစၢၢ်တူရဲၣ်န့ၣ်, ကစၢၢ်တူရဲၣ်န့ၣ် ပကိးလၢဝဲန့ၣ် Dunkirk ဘၣ်, Dunkirk အဝဲကစၢၢ်တဖျၢၣ်န့ၣ်န့ၣ် လီၤန့ၣ် ဖဲအဒီခိၣ်န့ၣ် အဝဲအိၣ်ဝဲဒၣ်ဒီး အဝဲန့ၣ် ပတဲလၢ temple တဖျၢၣ်န့ၣ်မး အဝဲန့ၣ် ဝံၤဟါန့ၣ် အဝဲန့ၣ် ပကိးလၢကၠီၣ်တဲၣ်ကိးလၢ พระวิหาร အကဲဝဲန့ၣ်လီၤဒီး ပတဲလၢန့ၣ် ကၠီၣ်တဲၣ်န့ၣ်တသးမံဘၣ်, နာ်က့ဒီး အဝဲဆွဲလီၤဖဲန့ၣ် နာ်က့အန့ၣ် ကၢ်သိးကၠီၣ်တဲၣ်ကသးမံန့ၣ် အဝဲထုးလီၤလၢလာ်န့ၣ် အဝဲဒၣ်န့ၣ် လၢကၠၢ်ဝါတြး အဝဲန့ၣ် အဝ့ၢ်န့ၣ် အဝဲန့ၣ် အဟ့ၣ်လီၤက့ၤဝဲဒၣ်လၢ လၢညါန့ၣ်အိၣ်လၢ Cambodia တၢ်ပၢ အဝဲဟ့ၣ်လီၤက့ၤဝဲကၠီၣ်တဲၣ် ဘျီဒီးလၢပီၣ်လဲၣ်ပူၤန့ၣ် အဝဲကိးဒၣ်ကီၢ် အဝဲန့ၣ် ကီၢ်ကူးအိၣ်တဖျၢၣ် အကဲဝဲဒၣ်အဝဲန့ၣ် လၢပျၢၤန့ၣ် အကဲဝဲဒၣ်ဘၣ်ဃးဒီး Cambodia လီၤ. လီၤန့ၣ် အဝဲဟ့ၣ်က့ၤဝဲကၠီၣ်တဲၣ် ဒီးလဲၤထီၣ်လၢတၢ်ဖီခိၣ်လၢဝဲန့ၣ် လါအီကီၢ်ဆၢန့ၣ် အဝဲန့ၣ် ပတဲလၢန့ၣ် အါဖၢအိၣ်တဘ့ၣ် ပကိးလၢဝဲ ဒၣ်စဲး အိၣ်လၢကၠၢ်ဝါလွဲန့ၣ် အဝဲဟ့ၣ်လီၤဝဲဒၣ်ကၠီၣ်တဲၣ်ဒ်သိးသးကမံမး ကၠီၣ်တဲၣ်ဖဲန့ၣ်ခါဒီး ဆိကမိၣ်ဝဲဒၣ်အီၤ တၢ်သူၣ်ထီၣ်သ့ၣ်တဖၣ်န့ၣ် အိၣ်လၢပှၢ်ပူၤဒီးကစၢၢ်ကလိန့ၣ် လၢပှၤဟ့ၣ်အီၤလၢကၠၢ်ဝါတြးဒီးဝဲန့ၣ် ပတဲလၢကီၢ်ကူးဒီးလၢ ဝဲန့ၣ် ပတဲလၢန့ၣ် ဒၣ်စဲးလၢဝဲကၠၢ်ဝါလွဲန့ၣ် အကဲဝဲဒၣ်တၢ်သူၣ်အီၣ်ဖျးလီၢ်ဂ့ၤမး အဝဲန့ၣ် အကဲဝဲဒၣ် အတထီၣ်ရှ့ဘၣ်ဖဲန့ၣ်ခါန့ၣ် အဝဲအိၣ်ဝဲဒ်န့ၣ်မး. ခီပညီန့ၣ် အဘၣ်သးဝဲတက့ၢ် ဘၣ်ဆၣ်သနာ်က့ ဒ်သိးအန့ၢ်ဘၣ်သးမံအိၣ်န့ၣ် အိၣ်ကစီၤ, ကဲအိၣ်ကစီၤလံဒီး ဖဲန့ၣ်န့ၣ် ပက့ၤကွၢ်ဒီး အလီၢ်ခံန့ၣ် အကဲဝဲဒၣ် ပကက့ၤစဲးထီၣ်ဖဲ တုၤမ့ၢ်လၢ Cambodia န့ၢ်က့ၤတၢ်သဘျ့ဝံၤအလီၢ်ခံဒီး ဖဲန့ၣ် ကၠီၣ်တဲၣ်န့ၣ် ဟဲက့ၤမၤသဘံၣ်သဘုၣ်ဒီး Cambodia ဒ်လဲၣ်. Cambodia စ့ၢ်ကီး အန့ၢ်တၢ်သဘျ့ဝံၤအလီၢ်ခံ ဒ်သိးအဂံၢ်စၢ်ဒီး ဒ်သိးအဝဲသ့ၣ်ဝံၣ်ထီၣ်သးကန့ၢ်န့ၣ် အဝဲသ့ၣ်န့ၣ် ဘၣ်အိၣ်မူယဲလဲၣ်ဒီး အလီၢ်ခံတဆီတဆီဒီး အဝဲသ့ၣ်ဟဲတုၤလၢ ICJ ဒ်လဲၣ်န့ၣ် စးတဲပၠးဒီးဖဲန့ၣ်ထံၣ်ဒီး မ့ၢ်တဲလိၤလိၤန့ၣ်အီၤဒီး အကဲဝဲတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် အမံၤဒိၣ်, ဒီးပှၤတ့တၢ်စုလီၢ်ခီၣ်ခိၣ်ရၢန့ၣ်ဒီး အဝဲလီၤကမၢကမၣ်, အဃိန့ၣ်ဒီး ပြင်သစ်န့ၣ် French န့ၣ် အဆွဲလီၤဝဲဒၣ် အဝဲဟီၣ်ခိၣ်အဆၢန့ၣ်န့ၣ် မ့ၢ်တဲကၠီၣ်တဲၣ်န့ၣ် တသးမံဘၣ်. ဘၣ်ဆၣ်သနာ်က့ဒီး အတၢ်ဟ့ၣ်အီၤလၢဟီၣ်ခိၣ်လီၢ်တနီၤအဃိန့ၣ်ဒီး အကဲဝဲဒၣ်န့ၣ်ဒီး တတဲအါဝဲဘၣ်, တတဲအါဘၣ်. သနာ်က့ဒီး တုၤလၢ Cambodia န့ၢ်တၢ်သဘျ့ 1953 န့ၣ် အဝဲန့ၣ် အဝဲစးထီၣ်မၤပြဿနာလၢ 1954 န့ၣ် အဝဲလဲၤဆီလီၤဝဲအသုးလၢကစၢၢ်ဒီခိၣ်န့ၣ် န့ၢ်တၢ်သဘျ့ဝံၤတနံၣ်ဘျီ သ့ၣ်ညါလၢ French တအိၣ်လီၤ. တနံၣ်မးတအိၣ်ဘၣ် ကဲဝဲဒၣ်လၢအလါလီၤ. န့ၢ်တၢ်သဘျ့လီၤ French ထုးကသးလီၤ အဝဲန့ၣ် လဲၤဆီလီၤသုး ဘျီဒီး အဝဲ လဲၤဆီလီၤသုး စးထီၣ်ဆီလီၤသုးလံ လဲၤဆီလီၤသုးလၢအဝဲန့ၣ် ကစၢၢ်ခိၣ်န့ၣ် လဲၤဆီလီၤလၢကစၢၢ်ခိၣ်ဘျီန့ၣ် ပကတဲကၢ်သိးခဲအံၤ ပသ့ၣ်လဲၤဆီလီၤ ခဲန့ၣ် နာ်က့ဒီး အတဲတၢ်ခဲအံၤပတာ်လီၤ ပြင်သစ်ဆွဲဒၣ်န့ၣ်န့ၣ် နီၢ်နီၢ်န့ၣ် အဆွဲဝဲဒၣ်န့ၣ် အဒုးနုာ်ဝဲဒုးကဲထီၣ်လၢအဝဲန့ၣ် Cambodia တၢ် အဃိန့ၣ်ဒီး အကဲဝဲလၢညါန့ၣ် အဝဲသ့ၣ်ပၢဝဲမး အလီၤန့ၣ် အဃိန့ၣ်ဒီး အဝဲသ့ၣ်သးမံအလဲၤဆီလီၤသုး ဒီး Cambodia ဒီး ဖဲန့ၣ်အခါဒီး န့ၢ်တၢ်သဘျ့သီသီလီၤ ဒုးတၢ်တဘူၣ်ယၤ မ့ၢ်တဲတၢ်ကတိၤအီၤဒီး မုၢ်ဆ့ၣ်မုၢ်ဂီၤန့ၣ် ဂံၢ်စၢ်ဒံးလီၤဒီး အဝဲဟံးန့ၢ်ဝဲတၢ်ဂ့ၢ်ဝဲန့ၣ် အလဲၤတီၣ်ထီၣ်ဝဲဒၣ်လၢ ICJ န့ၣ် အကဲလီၤဒီး အတီၣ်ထီၣ်လၢ 1954 န့ၣ် အဝဲန့ၣ် အဝဲန့ၣ်န့ၢ်တၢ်သဘျ့ဝံၤဒီး နာ်က့န့ၣ် လၢ 1962 မး န့ၢ်က့ၤတၢ်စံးဆၢ ဖဲန့ၣ်ဝံၤလီၤဒီး အဝဲတီၣ်ထီၣ်လံ ဘၣ်ဆၣ်နာ်က့ ICJ ပာ်ပတီၢ်တကၠိၢ်လီၤဒီး ဆၢတဲာ်က့ၤလၢတၢ်တခါန့ၣ် Cambodia အတၢ် အကဲဝဲ ICJ အီၤန့ၣ် အကဲဝဲဒၣ်နဘၣ်ကိးဝဲဒၣ်စံၣ်ညီၣ်ကွီၢ်လၢကီၢ်တဘျုးဘ့ၣ်မး အဃိန့ၣ် ဟံးတၢ်ဆၢကတီၢ်တဘျုးနံၣ်ညါ မ့ၢ်တဲန့ၣ် နွံနံၣ်ဃိးနံၣ်ညါမး နွံနံၣ်ဃိးနံၣ်လီၤန့ၣ် အကဲဝဲဒၣ်န့ၣ် ICJ န့ၣ် အဝဲအိၣ်ဖှိၣ်လီၤန့ၣ် အဝဲန့ၣ်ထံၣ်လိာ်သးဒီး အဝဲန့ၣ်ကၠီၣ်တဲၣ်ခၢၣ်စး ဒီးအဝဲန့ၣ် Cambodia ခၢၣ်စး စံၣ်ညီၣ်ကွီၢ်ပှဲၤဂၤလဲၣ် စံၣ်ညီၣ်ကွီၢ် 12 ဂၤန့ၣ် ခွံဂၤန့ၣ် အ vote ဝဲဒၣ်လၢ yes ဒီးအဝဲဒၣ်သၢဂၤန့ၣ် vote ဝဲဒၣ် no အဃိန့ၣ်ဒီး အဝဲ Cambodia နၢၤဝဲမး Cambodia အခီၣ် သနာ်က့အီၤဒ်န့ၣ် ကၢ်သိးကၠီၣ်တဲၣ်ဝဲန့ၣ် ဟိကသးမံန့ၣ် အဝဲတၢ်လီၢ်အိၣ်တခါ ကစၢၢ်အိၣ်ခံဖျၢၣ် မ့ၢ်ကလၢပကိးလၢဝဲန့ၣ် ကစၢၢ်ကိးဒၣ် Diagram ဖျၢၣ်န့ၣ်ယါ အအိၣ်ဒီးဃိၣ်အဃိန့ၣ်န့ၣ် အဟ့ၣ်ဝဲ Cambodia ဒံး နာ်က့ကစၢၢ်လၢအဝဲတဖျၢၣ်န့ၣ် အဟ့ၣ်က့ၤဒၣ်ဝဲဒၣ်လၢကၠီၣ်တဲၣ်မး အကဲအမၤဝဲဒ်န့ၣ်မး အိၣ်ဝဲန့ၣ် ကဲအလီၢ်ခံန့ၣ် အအိၣ်ဖဲန့ၣ် ပကတဲဖးယံာ်ညါအိၣ်ဃူအိၣ်ဖိးဒီး တချုးတၢ်ဒုးကဲထီၣ်တဝီ လၢတၢ်ဒုးလၢအမဲာ်ညါတဝီန့ၣ် နံၣ်မတၤလဲၣ် အကဲဘၣ်တၢ်ဂ့ၢ်မတၤလဲၣ် ဘၣ်ဃးလၢတၢ်ဂ့ၢ်တခါယံာ်လီၤ အကဲဝဲဒၣ်န့ၣ် အပြဿနာဖဲန့ၣ်နီၤ အဝဲန့ၣ်န့ၣ် ပတဲလၢ 1954 ပြဿနာနီၤ အတၢ်ဝံၤလၢ 1962 ဒီးန့ၣ် ဖဲန့ၣ် ပြဿနာဟဲကဲထီၣ်သးဖဲတၢ်ဒုးခံဘျီတဘျီဒံး တၢ်ဒုးခံဘျီတဘျီန့ၣ်န့ၣ် အဝဲ Japan ဟဲနုာ်လီၤဒုးဝဲဒၣ် 30 ဘျဲၣ်ဒီး 39 ဒီး 40 ဘျဲၣ်မး 40 ဒီးယၤန့ၣ် လီၤန့ၣ် ဟဲနုာ်လီၤဒုးဝဲဒၣ် Indochina လီၤယၤ သံဝဲ Vietnam သ့ၣ် အဝဲန့ၣ် ပတဲလၢန့ၣ် အဝဲန့ၣ် Cambodia သ့ၣ်မတၤသ့ၣ်ဘျီန့ၣ် အဝဲန့ၣ် ယိၤအီၤန့ၣ် အစီၤပၤ ဖဲန့ၣ်အခါယိၤအ Prime Minister န့ၣ် အမံၤလၢ အဝဲန့ၣ် ဖံဘူစိၣ်ခရၣ်နီၤ ဖံဘူစိၣ်ခရၣ်န့ၣ် အကဲဝဲဒၣ်ဒီးအစီၤပၤန့ၣ် တၢ်ပီၣ်လိာ်သးလီၤန့ၣ် အဝဲဆှၢဝဲဒၣ်အသုးလီၤန့ၣ် လဲၤသ့ဝဲဒၣ်အဝဲန့ၣ် ကၠီဝါသၢဘ့ၣ်လၢညါဃီ လၢအပၢဝဲဒၣ်လၢစီၤပၤလၢညါ လၢအဝဲန့ၣ် ရၤမၤထံ အဝဲန့ၣ် ရၤမၤ the first အစိၤဂၤန့ၣ်န့ၣ် လၢစယၣ်ကၠိန့ၣ် အလဲၤဟံးကဒါက့ၤဝဲဒၣ် ဒီးနာ်က့အတၢ်ဘူၣ်တဂ့ၤယဲၢ်ဘၣ် ဝဲန့ၣ် 1945 Japan ဆူလီၤယၤ ပြင်သစ် ဟဲက့ၤကဒါက့ၤလီၤ ပြင်သစ် က့ၤဟံးကဒါက့ၤအတၢ်နၤန့ၣ် ဘၣ်တူၢ်ဆူဒီးန့ၣ် တၢ်လီၢ်တခါန့ၣ် အကဲဝဲ အအဲၣ်ဒိးတကဲလၢအတၢ်နာ်က့ ဖီၣ်ဂၢၢ်ဝဲတန့ၢ်ဘၣ်လီၤ လဲၤတလၢထံၣ်လၢထံၣ် ဒီးလၢခံကတၢၢ်န့ၣ် တုၤလၢ ICJ ဆၢတဲာ်ဘျီန့ၣ် အကဲထီၣ်လၢ Cambodia တၢ်လံ ကဲ Cambodia တၢ်န့ၣ် လၢ 1960 ဘျဲၣ်နီၤ 62 န့ၣ် ကဲထီၣ် Cambodia တၢ်မး ကဲဖဲန့ၣ်အလီၢ်ခံန့ၣ် အဝဲသ့ၣ်န့ၣ် သးတမံဝဲန့ၣ် အအိၣ်ဝဲဒၣ်န့ၣ် တုၤလၢနံၣ်မတၤလဲၣ် အဝဲခးလိာ်သးတဝီ 1990 ဘျဲၣ် အကဲဝဲဒၣ် အအိၣ်ကန့ၣ်ဘျီန့ၣ်ဒီး ကဲပှၢ်ပူၤလီၤဒ်ဧါ ပှၢ်ဘျီဒီး ကၠီၣ်တဲၣ်နၤဒွးဒၣ်အၢ တၢ်ခါန့ၣ်ဒီး အဝဲ Cambodia န့ၣ် တဟဲအိၣ်က့ၤဘၣ် လီၤဒီး ကၠီၣ်တဲၣ်နၤတလဲၤအိၣ်က့ၤဘၣ် နာ်က့ဒီး အလီၢ်ကီဒီးလီၢ်ကီလၢ temper ဒူၣ်န့ၣ်လီၤ အကဲဘၣ်န့ၣ် အဃိန့ၣ်ဒီး ပတဲလၢန့ၣ် တဘၣ်တၢ်နီတမံၤက့ၤဘၣ် သနာ်က့ဒီး Cambodia န့ၣ် အပဒိၣ်န့ၣ် အဝဲသ့ၣ် ပတဲလၢန့ၣ် ဒုးလိာ်သးလၢညါခီန့ၣ် အဝဲန့ၣ် Cameroon ဒီး အဝဲအပဒိၣ် Cambodia ပဒိၣ် တဲတမးဖဲ1970 ဘျဲၣ်န့ၣ် 75 ဒီး 79 အဘၢၣ်စၢၤန့ၣ် ဒုးလိာ်သးလီၤယၤ ပြဿနာထီၣ်လီၤယၤ ကၠီတဲာ်နၤ အဝဲတစိတ်ဝင်စား ပှၤဒုးဒုးလိာ်သးန့ၣ် အဝဲန့ၣ် Cambodia န့ၣ် ကနဲဒုးလိာ်သးမၤသံလိာ်သး တစိတ်ဝင်စား တကီၢ်ဆၢလၢၤဘၣ်မး လီၤဒုးတနီၤနီၤဟဲစံၣ်အိၣ်ယၤလၢ ဒုက္ခသည် လၢယိၤကီၢ်ပူၤဒံး ဘျီဒုးကၠီတဲာ်န့ၣ် ဒုးအသးမံ နာ်က့ဒီးတုၤလၢ Cambodia န့ၣ် အက့ၤမၤ ငြိမ်းချမ်းရေး ဘျီန့ၣ်ယၤ 79 80 ဒီး အဝဲန့ၣ် ပတဲလၢန့ၣ် 1991 ဘျီန့ၣ် ပတဲလၢန့ၣ် အက့ၤသုသ့ၣ်က့ၤသူၣ်ထီၣ်က့ၤအထံကီၢ်ဘျီန့ၣ် တုၤလၢ 2008 န့ၣ် အဝဲသ့ၣ်ဆိကမိၣ်ထီၣ်လၢ စီးပွားရေး ဖိဒၣ်ဖိဒီးအဝဲန့ၣ် ကဘၣ်အမွေအနှစ်ဒၣ် ကဲန့ၣ် ပတဲလၢန့ၣ် ဘျီဒုးကဘၣ်အမွေအနှစ်လီၤဒီး အဝဲသ့ၣ်န့ၣ် အဝဲသ့ၣ်အပှၤကူၣ်ဘၣ်ကူၣ်သ့ဝဲန့ၣ် စးထီၣ်ကွဲးဝဲဒၣ်လံာ်လီၤဒုး ဆှၢထီၣ်ဝဲဆူဝဲန့ၣ် ဘီမုၢ်စၢဖှိၣ်ကရၢလၢ ကပာ်ပနီၣ်န့ၢ်အဝဲသ့ၣ်ဒ်သိး World Heritage မး အဝဲန့ၣ် UNESCO အဝဲန့ၣ် တၢ်ပာ်ပနီၣ်အလီၢ်လီၤန့ၣ် အကဲဝဲ အဝဲတဲသကိးတၢ်ဒီး အဝဲန့ၣ် ကၠီတဲာ်အ Prime Minister ဖဲန့ၣ်အခါန့ၣ် Prime Minister စမးနၤ အကဲစမးန့ၣ် အၢၣ်လီၤဝဲ က sign န့ၣ် လီၤဒုး အၢၣ်လီၤဝဲလၢက sign န့ၢ်ဝဲ လီၤဒုးက sign လီၤ လၢခံလီၤဒုး ဝဲ ပှၤကၠီတဲာ်ကမျၢၢ်ရဲၣ်န့ၣ် ပထိအသး အကဲ ဆန္ဒပြ ဘျီဒုး အဝဲန့ၣ် မၤပြဿနာလီၤဒုး အဝဲသ့ၣ်ထီဒါဝဲပဒိၣ်ဘျီဒုး လၢခံလီၤန့ၣ် စမးန့ၣ် အဝဲန့ၣ် ရုပ်သိမ်းက့ၤအတၢ်အလံာ်ဃံးဃာ်လၢ အဝဲန့ၣ် sign ခါန့ၣ်လီၤဒုး အကဲဝဲ ပတဲလၢန့ၣ် တၢ်ဂ့ၢ် စမးန့ၣ် 2008 မ့ၢ် ဖဲန့ၣ် 2008 လီၤ အကဲစမး အကဲဝဲ ဖဲန့ၣ်ဘျီဒုး ပမ့ၢ်တဲတၢ်ကတိၤလၢာ်န့ၣ်ဘျီ အကဲဝဲန့ၣ် Cambodia မၤတဘၣ်လၢၤဘၣ် နာ်က့အဆှၢထီၣ်ဝဲလံာ်ပတံတာ် လီၤန့ၣ် ကၠီထီၣ်ဝဲတၢ်ဂ့ၢ်ဆူ ICJ ဒီးအဝဲန့ၣ် 2008 2013 မး ဘၣ်ဆၢတဲာ်ဒၣ်န့ၣ်လၢ တၢ်ဝဲအံၤန့ၣ် အကဲဝဲဒၣ် ဝဲပမ့ၢ်က့ၤကွၢ်ဒၣ်လၢဝဲန့ၣ် ဝဲပတဲလၢန့ၣ် ဝဲ ပြင်သစ် ဝဲတိၤလီၤဝဲဒၣ်ကီၢ်ဆၢလၢညါန့ၣ် အကဲ Cambodia တၢ်လီၤန့ၣ် ကၠီတဲာ်န့ၣ် အဝဲမၤတဘၣ်လၢၤဘၣ်ဒီး ဘၣ်ဂုၤက့ၤသးဒီးအပှၤဒီး ဘၣ် ဝဲခီပညီန့ၣ် ဘၣ် ဝဲန့ၣ် တၢ်လီၢ်တခါန့ၣ်န့ၣ် ဝဲန့ၣ် ဝဲ Cambodia န့ၣ် တၢ်ခွဲးတၢ်ယာ်လၢ ဝဲန့ၣ် ဒုးကဲထီၣ်ဝဲဒၣ်လၢ ဝဲန့ၣ် World Heritage မး ကဲမ့ၢ်န့ၣ်လၢ တုၤလၢအဝဲဟဲထီၣ်လၢ ICJ လၢအဝဲစူန့ၣ် လၢ ယိၤတသးတမံၤန့ၣ် အဝဲနုတ်ထွက်က့ၤသးလၢ ICJ န့ၣ် လၢနံၣ်မတၤလဲၣ်. အဝဲန့ၣ် ပတဲန့ၣ် လၢအခီၣ်ထံးန့ၣ် အဝဲန့ၣ် ပတဲလၢတဝီလံ လၢအကဲဝဲဒၣ်န့ၣ် ပဘၣ်ဆၢတဲာ်န့ၣ် အဝဲန့ၣ် အဝဲတနုတ်ထွက်တမ့ၢ်ဘၣ် အကဲဝဲဒၣ်လၢ တသိမ့ၢ်ပျိဝဲဘၣ် အဝဲန့ၣ် ICJ တၢ်ဆၢတဲာ်န့ၣ် ဝဲအိၣ်လၢကဘၣ်အိၣ်တီၢ်လၢတၢ်ကွဲးနီၣ်ကွဲးဃါဝဲလၢကၠီတဲာ်ပဒိၣ်န့ၣ် တပာ်ပနီၣ်ဝဲဘၣ် အဝဲတၢ်ဆၢတဲာ်တခါအံၤ အခီပညီတဘၣ်ဘၣ် အကဲဝဲဒၣ်အတိၤဝဲဒၣ်န့ၣ်န့ၣ် အလဲၤတိၤနုာ်ဝဲဒၣ်လၢကၠီတဲာ်ကီၢ်ပူၤ အဝဲတဲပာ်ပနီၣ်ယၤန့ၣ်မး မ့ၢ်ကဲအဝဲသ့ၣ်တနုတ်ထွက်သးဘၣ် အနုတ်ထွက်သးဒီး ယတသ့ၣ်ညါလီၤတံၢ်ဘၣ် သနာ်က့ဒီး အဝဲတၢ်ကွဲးနီၣ်ပူၤအိၣ်ဝဲဒၣ်လၢတပာ်ပနီၣ်ဝဲဘၣ်. မ့ၢ်န့ၣ်ခဲအံၤန့ၣ် ဘၣ်ဃးလၢဃိာ်သ့ၣ်တဖၣ်န့ၣ် အကဝၢ်မ့ၢ်မတၤဒ်န့ၣ် အကဲဝဲတၢ်သူၣ်ထီၣ်န့ၣ် ပမ့ၢ်က့ၤကွၢ်န့ၣ် တမ့ၢ်လၢ Cambodia သူၣ်ထီၣ် တမ့ၢ်လၢကၠီတဲာ်သူၣ်ထီၣ်ဘၣ် ကဲဝဲဒၣ် ပှၤလၢ India လၢပှၤ ပကတဲလၢ ဗုဒ္ဓဘာသာ မ့ၢ် ဟိန္ဒူသ့ၣ်မ့ၢ်ဟဲကၠီၤဒီး အလိၣ်အပာ်တၢ်ဘူၣ်တၢ်ဘါတ့ထီၣ်ဒီး အဝဲအိၣ်တ့ၢ် အဝဲတၢ် ပကတဲတၢ်ထူလံၤ တၢ်သူၣ်ထီၣ်ထူလံၤသ့ၣ်အိၣ်တ့ၢ်န့ၣ် ခဲခဲအံၤန့ၣ် ပကကွၢ်လၢအဝဲသ့ၣ်ကပာ်ပနီၣ်လၢ UNESCO လၢပကတဲလၢပှၤ tourist ကလဲၤကွၢ်ကီးအလီၢ်အဃိန့ၣ် လၢ Cambodia ပာ်ကါကျဲဖျိဒ်လဲၣ် လၢကၠီတဲာ်တပၤန့ၣ် ကါကျဲဖျိလၢ ပကတဲလၢပှၤဟဲညီဖဲလဲၣ်တပၤလဲၣ် လၢတဲနၢ်ပၢၢ်ညီညီန့ၣ် အကဲဝဲ พระวิหาร န့ၣ် အကဲဝဲဒၣ်န့ၣ် temple န့ၣ် วิหาร န့ၣ်ယါ အကဲန့ၣ်လဲၤလၢ Cambodia ပာ်တညီဘၣ် အကဲဘၣ်ထီၣ်ကစၢၢ်ထီလီၤဒီးပှၢ်ပူၤကျဲဒီး အဝဲထံရူၢ်ကီၢ်သဲးတဂၢၢ်ကျၢၤဘၣ် မ့မ့ၢ်လၢကၠီတဲာ်ကီၢ်ပၤန့ၣ် အိၣ်ဝဲ ဝဲန့ၣ် ကါကျဲလဲၤထဲဝဲ ကါကျဲတုၤလၢအကတၢၢ်လီၤန့ၣ် တ့ထီၣ်ဝဲတဃီန့ၣ် အဝဲဃီထးရၢန့ၣ်ဃီလီၤန့ၣ် အကဲ tourist လဲၤဝဲသ့မး တၢ်ဘၣ်ဘျုးန့ၣ် အိၣ်လၢကၠီတဲာ်လီၤ နာ်က့ကၠီတဲာ်အီၤန့ၣ် အဲၣ်ဒိးဝဲဒၣ်ပၢဝဲဒၣ် နီၢ်နီၢ်အတၢ်ဘၣ်ဘျုးန့ၣ် ဘၣ်ဘျုးလၢအီၤလံ အဃိန့ၣ်ဒီး အကဲဝဲတၢ်ဂ့ၢ်န့ၣ် အဝဲမၤပြဿနာကန့ၣ် အဖီခိၣ်န့ၣ်ဒီး တၢ်ဂ့ၢ်ဟဲပိာ်ထွဲထီၣ်သးတဘျုးမံၤညါ အဝဲန့ၣ် Cambodia နာ်က့ ကီၢ်အိၣ်တဖျၢၣ် ကိးဝဲဒၣ်လၢ ကီၢ်ကူးလၢအဝဲအိၣ်ဝဲဒၣ်လၢဝဲန့ၣ် ကဝၤတရးလၢပီၣ်လဲၣ်ပူၤန့ၣ် အကဲဝဲဒၣ် အဝဲ Cambodia ဘၣ်သးန့ၢ်ဝဲက့ၤ ဘၣ်မနုၤလဲၣ်န့ၣ် ကီၢ်တဖျၢၣ်န့ၣ်န့ၣ် လၢညါန့ၣ် အကဲပှၤသူအီၣ် rubber ပှၤသူအီၣ်ဖျးဝဲဒၣ်လီၤ လၢန့ၣ် အကဲဝဲပှၤမၤအီၣ်ညၣ်လီၤ အခဲန့ၣ် ပှၤထံၣ်န့ၢ်ဝဲသိမး အကဲဝဲ offshore ဝဲန့ၣ်မတၤလဲၣ် အဝဲသိပူၤအဃိန့ၣ် ရေနံထွက် လီၤန့ၣ်န့ၣ် အဝဲန့ၣ် Cambodia န့ၣ် ဟဲကၠီၤနုာ်ဝဲအတၢ်ဂ့ၢ်ဝဲန့ၣ်လံ တၢ်တခါန့ၣ် လၢညါ Cambodia တၢ်လီၢ်ကဘၣ်န့ၢ်ယၤန့ၣ်မး အကဲဝဲန့ၣ် အ conflict န့ၣ် ဟဲပိာ်ထွဲဒၣ်ခံတဘျုးမံၤညါ အကဲဝဲဝံၤလီၤန့ၣ် တကးဝဲလီၤန့ၣ် ပမ့ၢ်တဲတၢ်ကတိၤလၢန့ၣ် ဟးဆီလီၤဝဲဒၣ်အသုး လၢတစဲးလၢတစဲးအါထီၣ်မး ယန့ၣ် ယန့ၣ် ကဲနက့ၤကွၢ်လၢလီၢ်ခံကတၢၢ်ဖဲ တၢ်ဒုးကဲထီၣ်ခဲခါအံၤန့ၣ် အဘၣ်မနုၤဃိတၢ်ဒုးဘၣ်ကဲထီၣ်လဲၣ်ဒီး အစးထီၣ်သးတၢ်ဂ့ၢ်အခီၣ်ထံးခီၣ်ဘိဒီး တုၤလၢ အပတီၢ်တုၤလၢဘၣ်ဒုးအသးတုၤလၢ ပှၤကမျၢၢ်ဘၣ်သံဘၣ်ပှၢ်တုၤလၢသုးသ့ၣ်တဖၣ်န့ၣ် ဘၣ်သံဒီးဘၣ်ဖီၣ်န့ၢ်လဲၣ်န့ၣ် မ့ၢ်န့ၣ်စးထီၣ်သးကလဲၣ်ဃီလဲၣ်. အမဲန့ၣ် ပကတဲလၢ အဝဲ လိၣ်လီၤမး လၢအဒီဒူၣ်ဒီးအမဲဒ်ဒီဒူၣ်ဒီး နာ်က့န့ၣ် အကဲဝဲကဲထီၣ်သးလၢဝဲန့ၣ် အဝဲတၢ်လီၢ်အိၣ်တလိၣ်ကိးဒၣ်လၢ ချီဘိ ချီဘိန့ၣ် အဝဲအိၣ်ဝဲဒၣ် အကဲဝဲဒၣ် လၢဝဲန့ၣ် အဝဲန့ၣ် တၢ်ကွဲးနီၣ်ပူၤန့ၣ် အိၣ်ဝဲဒၣ်လၢ Emerald Triangle မး အကဲဝဲဒၣ်ကီၢ်သၢဘ့ၣ်အဆၢ လါ ကၠီၣ်တဲၣ်ဒီး Cambodia အဆၢလီၤန့ၣ် ကျဲအိၣ်တဘိဝဲန့ၣ် ပကိးဒၣ်လၢဝဲန့ၣ် န့ၣ်က အဝဲန့ၣ် ဝဲဖၠၣ်ဝဲန့ၣ် ဝဲ ကၢ်သိးဝဲန့ၣ် ဃူသၢဖျၢၣ်ကျဲ ကၢ်သိးကီးကရံးကျဲဒီး အကဲလီၤန့ၣ် အဝဲဖဲ အပူၤကွံာ် ကၠိန့ၣ်ဒီး July နီၤ အကဲဝဲဒၣ်န့ၣ် အဝဲန့ၣ် Cambodia န့ၣ် ဟဲဆီၣ်အါထီၣ်သုးလၢတၢ်လီၢ်ဝဲန့ၣ် တၢ်လီၢ်အီၤဒီး ပှၤပာ်ပနီၣ်ဝဲဒၣ်အဒူၣ်အဆၢလီၤတံၢ်လီၤဆဲး အကဲဝဲဒၣ်အိၣ်ဒီးတီၤမတၤ တအိၣ်ထံကျိ အဝဲတအိၣ်အိၣ်ကဲတၢ်ပျိၢ်လီၤန့ၣ် ဟဲဆီလီၤပှၤလီၤန့ၣ် ကၠီၣ်တဲၣ်အီၤန့ၣ် အတဲဝဲဒၣ်လၢဝဲန့ၣ် Cambodia န့ၣ် အဝဲန့ၣ် ဟဲနုာ်လီၤဒုးဝဲ ခီပညီကၠူကၠီၤဝဲဒၣ်လီၤန့ၣ် ကကန့ၣ် လီၤဒီးတဲအါပျၢ်ဒၣ်လီၤဒီး ပမ့ၢ်တဲန့ၣ် အခီၣ်ထံးန့ၣ် တဝီန့ၣ်ခးလီၤသးန့ၣ် အဝဲ အကဲဝဲဒၣ် Cambodia သံတဂၤ ဒီးလၢခံဒီးလီၤန့ၣ် ကၠီၣ်တဲၣ်ဆှၢအါထီၣ်သုးလီၤန့ၣ် အကဲ dispute အါထီၣ်လီၤန့ၣ် Cambodia ဒိးတဘိလီၤ ကၠီၣ်တဲၣ်န့ၣ် ဘၣ်တဘိတဂၤလီၤန့ၣ် အကဲဝဲ စးထီၣ်ဖဲန့ၣ်အလီၢ်ခံလီၤကဲထီၣ်တၢ်ဒုးဖးဒိၣ်မး နီၢ်နီၢ်အကဲထီၣ်န့ၣ် အခီၣ်ထံးန့ၣ် တၢ်လီၢ်တၢ်ကဆူးကျဲကဆူးတဘိန့ၣ်လီၤ ပကိးလၢ ချီဘိတၢ်လီၢ်န့ၣ် တၢ်နစးသးခီၣ်ထံးမ့ၢ်လၢ ဘၣ်ယၤလၢ Cambodia အပှၤကမျၢၢ်ပှၤ tourist ပှၤဟဲသးဝံၣ် ပှၤကလုာ်တၢ်သးဝံၣ်န့ၣ် အကဲဝဲကန့ၣ်မး အကဲဝဲဟဲ အဝဲန့ၣ်လၢ ကမျၢၢ်န့ၣ် ဟဲသးဝံၣ်ဒၣ်န့ၣ် ပတဲလဲၣ် တၢ်လီၢ်န့ၣ် ကၠီၣ်တဲၣ်တဲသးတၢ် Cambodia တဲသးတၢ် နာ်က့အဆၢလီၤတံၢ်လီၤဆဲးတအိၣ်ဒီး အကဲဝဲဒၣ် မ့မ့ၢ်အိၣ်ဒီးထံကျိန့ၣ် အကဲစ့ပျ့မး အကဲဝဲဒၣ်လၢတၢ်လီၢ်လၢ ခီပညီတၢ်ပျိၢ်အဒီခိၣ်န့ၣ် ကဲဒံး နာ်က့ဟဲလီၤလၢတၢ်ကစၢၢ်ခီၣ်ထံး တၢ်ပၢၤဘျီန့ၣ် အကဲဝဲဒၣ်န့ၣ် အဝဲ အဒူၣ်ဆၢတအိၣ်လီၤန့ၣ် ဝဲ Cambodia တဲအတၢ်လီၤဒီးသးဝံၣ်ယၤဒီး အဝဲန့ၣ် အထံကီၢ်တၢ်သးဝံၣ်ဘျီန့ၣ် အကဲဝဲဘၣ်ကၠီၣ်တဲၣ်တမုာ်ယဲဘၣ်မး နာ်က့အီၤဒီး ပတဲခဲအီၤဒီး တမ့ၢ်လၢ ပတဲကၠီၣ်တဲၣ်တၢ်ဘၣ် Cambodia တၢ်ဘၣ် ပတဲလၢအကဲ conflict လၢအကဲထီၣ်လၢအဝဲသ့ၣ်အဘၢၣ်စၢၤမး ကဲမ့ၢ်န့ၣ်န့ၣ် တၢ်ခံဒူၣ်န့ၣ် ပက့ၤကွၢ်က့ၤနီၤ ကဲဝဲ တမ့ၢ်လၢပအိၣ်ဃူယၤ ပမ့ၢ်က့ၤကွၢ်လၢ map ဒုဒီး အဝဲ လၢ Google မ့ၢ်ဂ့ၤလၢ ပကတဲလၢ World နီၤ ပကတဲလၢ UN ပာ်ပနီၣ်မ့ၢ်ဂ့ၤဒီး အကဲလၢ Cambodia တၢ်န့ၣ် အါတက့ၢ် အဃိန့ၣ် ပက့ၤကွၢ်က့ၤလၢတၢ်ခံဒူၣ်န့ၣ် အဒိ လၢနၤတဂၤနတၢ်ထံၣ်န့ၣ် အကဲမတၤတဂၤအကီၢ်လီၤတံၢ်လီၤဆဲးလဲၣ် နဆိကမိၣ်န့ၣ် ပမ့ၢ်က့ၤကွၢ်ဒၣ်လၢကမျၢၢ်ဒီးပှၤတဲဒၣ်န့ၣ် အကဲကျီၢ်နီၤ, တၢ်တထံၣ်န့ၣ်ကျီၢ်န့ၣ် အကဲဝဲဟီၣ်ကဝီၤဝဲန့ၣ် အိၣ်ဝဲ Cambodia အသဝီအါမး, အကဲဝဲဒၣ်စးထီၣ်ဖဲတၢ်ဝဲန့ၣ် တၢ်ပျိၢ်ဒီးဆူန့ၣ်တပၤဒံးဧါ, ဒီးပမ့ၢ်က့ၤကွၢ်ဒၣ်လၢတၢ်စံၣ်စိၤတဲစိၤန့ၣ်အီၤဒီး ကၠီၣ်တဲၣ်န့ၣ် အဝဲန့ၣ် လဲၤပၢဝဲဒၣ် Cambodia အကီၢ် လီၤန့ၣ် ဒုးကဲဒၣ်တၢ်မး, လၢပျၢၤန့ၣ် အကဲလီၤအတၢ်မးဒၣ်န့ၣ် အကဲတယုၢ်ဝံၤ တၢ်နဒုးနၢၤလီၤန့ၣ် နဒိၣ်စိလီၤနတၢ်လီၤဒံးဧါ ကန့ၣ်, ဒီးအဝဲန့ၣ်ဒုးအတၢ် အကဲဝဲ ပတဲ ပမ့ၢ်က့ၤကွၢ်ဒၣ်လၢထံဖိကီၢ်ဖိဒီးမတၤဒုး အကဲ Cambodia ထံဖိကီၢ်ဖိ လီၤဒီးအဒူသဝီ နာ်က့လၢတၢ်အဆၢလၢအဝဲသ့ၣ် ပြဿနာ ကဲအီၤန့ၣ် အကဲပှၢ်လီၤန့ၣ် အတဘၣ်ဃးအိၣ်ဒီးအဒူၣ်ဆၢနီတမံၤဒီး အကဲဝဲန့ၣ် နတဲအါလိာ်သးသ့, ဒီးပမ့ၢ်က့ၤကွၢ်ဒၣ်လၢ French ဒီး အတိၤလီၤတၢ်န့ၣ်ဒုး အတိၤဖဲကစၢ်တၢ်ဘၣ်သးန့ၣ် တၢ်အဝဲဘၣ်သးဝဲဒီး အကဲဝဲဒၣ်ပှၤမၤလၢအကီၢ်ဒီး အတိၤဝဲဒၣ်ဘၣ်သးလီၤဒီး တိၤဝဲဒၣ်န့ၣ် အကဲန့ၣ် အထံၣ်ကၠိဝဲဒၣ်လၢ အဝဲကၢ်သိးတၢ်သူၣ်ထီၣ်လီၢ်လံၤမ့ၢ်ကန့ၣ် တဲကၢ်သိး Angkor Wat သ့ၣ်မတၤသ့ၣ်န့ၣ် ကဘၣ်ပာ်လၢအဝဲတၢ်ပၢပူၤမး, ဖဲန့ၣ်အခါ ကၠီၣ်တဲၣ်ပဒိၣ်အီၤဒီး တဆိကမိၣ်ဒ်လၢ tourist ဘၣ်, ဆိကမိၣ်လၢ အန့ၢ်ဝဲဒၣ်လၢဟီၣ်ခိၣ်လၢတၢ်ဖီလာ်လၢကၢ်လၢတြးသဲး လၢကီၢ်ကူးသဲး အဝဲန့ၣ်လၢ လၢမၤအီၣ်ဘုမၤအီၣ်ဟုၣ် တၢ်သူၣ်တၢ်ဖျးသ့ၣ်မတၤလၢစ့ကပျ့လီၤန့ၣ် အတတဲအါတၢ်ဘၣ်. ဘၣ်မနုၤလဲၣ် အလဲၤတုၤလၢ ICJ န့ၣ် ICJ တဲအီၤ အခီပညီန့ၣ်န့ၣ် လၢအခီၣ်ထံးန့ၣ် သုတ complain ဘၣ် သုတကွဲး အဝဲန့ၣ် သုတဝဲန့ၣ် ကၢ်ကွဲးဘၣ်မး အခီပညီန့ၣ် အခီပညီန့ၣ် ကၢ်ကွဲးတၢ်န့ၣ်ပှဲၤနံၣ်လဲၣ် 4 နံၣ် 5 နံၣ်တီၢ်ပူၤလီၤ 5 နံၣ်ဆူမဲာ်ညါန့ၣ်န့ၣ်မး ကဲဝဲ အကဲဘၣ်လဲၤတုၤလၢ အဝဲန့ၣ် အနံၣ် 10 အဘျဲၣ်အတီၢ်ပူၤန့ၣ်ယါ အဝဲတကၢ်ကွဲးနီတမံၤမး တဲတၢ်သးမံန့ၣ် ဘၣ်ဆၣ်ဖဲခဲခါဆၢ အဝဲသ့ၣ်တတဲလၢတၢ်နီတမံၤလီၤ လၢ Cambodia န့ၣ်တၢ်တမံၤ အဝဲသ့ၣ်စးထီၣ်ဂုာ်န့ၢ်က့ၤ ဂုာ်န့ၢ်က့ၤ အဝဲန့ၣ်ကဲတၢ်တဲအါ အကဲတၢ်တဲအါ ကဲခါပတဲန့ၣ်ဒုး ပတအိၣ်ဃူနီတခီဘၣ် ဘၣ်ဆၣ်သနာ်က့န့ၣ် က့ၤကွၢ်လၢ အကဲ Cambodia ဒီး မ့ၢ်ကွၢ်လၢ Cambodia, Cambodia တၢ်က့ၤ, မ့ၢ်ကွၢ်လၢယိၤဒီး ယိၤတၢ်တကၠိတလီၢ်က့ၤ, အဃိန့ၣ် ကဲထီၣ်တၢ်ဒုးလံ. က့ၤကွၢ်လၢတၢ်ဒုးဟီန့ၣ် ကဲ Cambodia လၢညါန့ၣ် ဖှီၣ်မ့ၢ်ဂ့ၤ အဝဲသ့ၣ်ထံလီၢ်ကီၢ်ပူၤတၢ်ဒုးမ့ၢ်ဂ့ၤ, ဒီးပကတဲ communist ဒီး အဝဲ democracy အတၢ်ပၢဖီခိၣ်ဘျီ ဘၣ်ဒိဘၣ်ထံးဘျီဒီး မီၤထီၣ်ခိၣ်တန့ၢ်ဘၣ်မ့ၢ်ဂ့ၤဒီး အခါဟဲမီၤထီၣ်ခိၣ်န့ၢ်လၢတရူးအဃိဒီး တၢ်စုကဝဲၤဟဲအိၣ်ထီၣ်က့ၤဖဲအကြၢးအဃိန့ၣ် ဒီးလ့ၣ်တဂၤဟီဒီး တဘၣ်တၢ်ဒုးနီတဘျီဘၣ်ဒီး ပကတဲတၢ်စုကဝဲၤသ့ၣ်တဖၣ်န့ၣ် စူးပာ်မးမးဒီး အသုးဖိသံၣ်ဖိစ့ၢ်ကီး ဘၣ်ကဲဝဲဒၣ် ပကတဲန့ၣ် 18 နံၣ်မ့ၢ်ပှဲၤထီၣ်ဘၣ်ကဲသုးသ့ၣ်တဖၣ်အိၣ်အဃိန့ၣ် တၢ်ခံဖုအံၤမ့ၢ်ဘၣ်ဒုးလိာ်သးနီၢ်နီၢ်ကီၢ်ကီၢ်န့ၣ် အတၢ်ဂံၢ်ဆူၣ်တၢ်ဂံၢ်စၢ်အိၣ်ယဲၢ် စးတဲပၠးလၢခံကီၢ်ခံဘ့ၣ် အတၢ်လၢတပာ်သၣ်ယဲၢ်လဲၣ် တပာ်သၣ်ယဲၢ်လဲၣ်. အကဲဝဲတၢ်ဒုး ပမ့ၢ်က့ၤကွၢ်လၢအသၣ်န့ၣ်ဒီး ပမ့ၢ်က့ၤကွၢ်လၢဝဲန့ၣ် overall မး အကဲဝဲဒၣ်လၢထံကီၢ်အတိုင်းအတာန့ၣ်ဒီး ကၠီၣ်တဲၣ်သးဝဲ, ကၠီၣ်တဲၣ်န့ၣ် အဝဲန့ၣ် အဝဲန့ၣ် အ navy အီၤဒီးတီၤလီၤ, အဝဲလီၤန့ၣ် air force ဒီးတီၤလီၤ, အသုးမုၢ်အီၤဒီးတီၤလီၤ, အဝဲလီၤန့ၣ် အဝဲသ့ၣ်ကိးမုၢ်နံၤဒဲးန့ၣ် အဝဲသ့ၣ်ထီၣ်တၢ်မၤလိပကိးလၢ အဝဲန့ၣ် Cobra မး အဝဲန့ၣ် အဃိန့ၣ်ဒီး အဝဲထီၣ်တွဲဘၣ်တၢ်သိၣ်လိဒီးအဝဲထံဒိၣ်ကီၢ်လဲၢ်မး, ဝဲလီၤန့ၣ်တၢ်စုကဝဲၤန့ၣ် ကၢ်သိး အဝဲန့ၣ် အတၢ်စုကဝဲၤအကျိဒိၣ်သ့ၣ်နၤန့ၣ်ကနၤလီၤ. အဝဲန့ၣ် မ့မ့ၢ်လၢ ပတဲလၢန့ၣ် လၢဒုးဒီး အကဲဝဲ Cambodia ဒီး အကဲဝဲဒၣ် အအိၣ်ဖဲအ rocket ပတီၢ်လီၤမး, အကဘီယူၤဒုးသုးအပတီၢ်ထီထီတအိၣ်နီတမံၤဘၣ်. အိၣ်ဘၣ် အတၢ်တအိၣ်နီတမံၤဘၣ်လီၤဒီး ပမ့ၢ်တဲန့ၣ် အဝဲန့ၣ် ဝံၤလီၤန့ၣ် အသုးန့ၣ် အသုးန့ၣ် အဝဲန့ၣ် အကနၤ သနာ်က့ဟီဒီး ပတဲလၢန့ၣ် အ rocket မတၤ ဝံၤလီၤအ ဒုံးကျည် မတၤအိၣ် အကဘီသုးဒုးအိၣ် နာ်က့ တမ့ၢ်လၢအပတီၢ်ထီကၢ်သိးကၠီၣ်တဲၣ်တၢ်ဘၣ်. အဃိန့ၣ်ဒီး overall န့ၣ်ဒီး ကၠီၣ်တဲၣ်သး, သနာ်က့ဒီး မ့မ့ၢ်လၢ invade န့ၣ် အဝဲကၠီၣ်တဲၣ်မ့ၢ်နုာ်လီၤ အဝဲန့ၣ်သ့ဝဲဒၣ် အဝဲန့ၣ် Cambodia တၢ်လီၢ်ဒီး အကဲဝဲ Cambodia န့ၣ် အကဲဝဲပှၤကိးဂၤဒဲးန့ၣ်န့ၣ် experience အိၣ်လၢတၢ်ဒုးမး. အကဲဝဲအဃိန့ၣ်ဒီး မ့မ့ၢ်လၢ ဝဲဟီၣ်မဲာ် အဝဲပတဲလၢမဲာ်ဖံးခိၣ်တၢ်ဒုးန့ၣ်ဒီး အကဲဝဲဒၣ်ဒီး Cambodia သး, ကဲလၢတၢ်ဒုးအတွေ့အကြုံန့ၣ် မ့မ့ၢ်လၢတၢ်စုကဝဲၤဒီး အကဲဝဲဒၣ် ပတဲကၠီၣ်တဲၣ်သးမး အကဲဝဲအဃိန့ၣ်ဒီးဒုး တၢ်ဒုးဒုးတဂ့ၤဘၣ် မ့ၢ်ဒုးဒုး အကဲဝဲဘၣ်ဒိခံခီလၢာ်လီၤ. ဝံၤလီၤန့ၣ် Cambodia န့ၣ် အိၣ်တခါန့ၣ်န့ၣ် ကၠီၣ်တဲၣ်ကဘၣ်ဒိအါက့ၤ Cambodia န့ၣ် အခးတၢ်န့ၣ် အဝဲတဒိးညီနီတဂၤ, အခးမ့ၢ်လီၤတဲာ်မ့ၢ်ဘၣ် အဝဲန့ၣ် ယိၤမ့ၢ်သံန့ၣ်ဝံၤလီၤယၤန့ၣ်မး. အဃိန့ၣ် အကဲကၠီၣ်တဲၣ်န့ၣ် အဝဲ အအိၣ်ဝဲဒၣ်ဒီး ethic တခါလၢခီပညီန့ၣ် မ့ၢ်ခးတၢ်န့ၣ် ကဘၣ်ခးသုးအိၣ်တၢ်လီၢ် သနာ်က့အီၤဒီး ပက့ၤကွၢ်ဒၣ်လၢကၠီၣ်တဲၣ်အပှၤထံဖိကီၢ်ဖိန့ၣ်ဒီး အကွၢ်ဝဲဒၣ် Cambodia ထံဖိကီၢ်ဖိတန့ၢ်ဘၣ်, အဆိကမိၣ်ဆံးဝဲလီၤဒီး ပတဲလၢန့ၣ် အကဲဝဲဒၣ်အ treat ဝဲတ fair အအိၣ်က့မး အကဲဝဲဒၣ် တၢ်န့ၣ်အိၣ်မး. ကဲနီၤ ပတဲပၠးဝဲ video တခါဃီန့ၣ် ပမ့ၢ်က့ၤကွၢ်ဃီဒီး Cambodia န့ၣ် ဘၣ်မနုၤဃိလၢ အကဲဝဲဒၣ် ပကတဲလၢ ခဲခဲဟီဒီး ဘၣ်ဝဲအဟဲဝံၣ်ထီၣ်အသးန့ၣ်ဘျီန့ၣ် အကစၢ်န့ၣ်ဒ်သိးတၢ်လၢ အကြၢးန့ၢ်ဘၣ်ဝဲဒီး တၢ်လၢအဘၣ်န့ၢ်ဝဲန့ၣ် အဝဲဂုာ်ကျဲးစၢးဂုာ်န့ၢ်က့ၤဝဲက့ၤ, ဒီးဘၣ်မနုၤဃိပတဲလဲၣ်န့ၣ် အဝဲတၢ်လၢ Cambodia အတၢ်စံၣ်စိၤတဲ ပမ့ၢ်က့ၤကွၢ်က့ၤန့ၣ် အတၢ်အိၣ်မူန့ၣ် အအိၣ်မူဝဲမုာ်မုာ်နီၢ်နီၢ်ဖဲ French ဟဲပၢအစိၤလီၤ. ပှၤကမျၢၢ်သ့ၣ်တဖၣ်န့ၣ် အိၣ်ဘၣ်မံဘၣ်အီၣ်ဘၣ်ဝံၣ်ဝံၣ်ဖဲ French အတၢ်ပၢစိၤလီၤ. ဝံၤဒီးအလီၢ်ခံန့ၣ် ပကကွၢ်က့ၤဒီး အဝဲ French ဟးထီၣ်ဝံၤအလီၢ်ခံန့ၣ် အဝဲသ့ၣ်အတၢ်အိၣ်မူန့ၣ် ဘၣ်ဒုးလီၤယၤလီၤသးလီၤ ဘၣ်ဂုၤလီၤဝါလီၤသးဒီး အနံၣ်တစှၤဘၣ်ဒီး ဘၣ်ဖှီၣ်ဘၣ်နး ထံကီၢ်တလဲၤထီၣ်လဲၤထီဘၣ်. ဒီးဖဲ ပကတဲ Hun Sen ဖဲ အဝဲသ့ၣ် Hun Sen ထီၣ်ပၢက့ၤတၢ်ဆၢကတီၢ်ဝံၤလီၤန့ၣ် ပကတဲန့ၣ် အမ့ၢ်ကဲန့ၣ် အာဏာရှင် ဘၣ်ဆၣ်သနာ်က့ ဂုာ်ကျဲးစၢးမၤလဲၤထီၣ်လဲၤထီက့ၤအထံအကီၢ်ဒီး မၤဆဲးကျိးက့ၤဒီးထံဂုၤကီၢ်ဂၤသ့ၣ်တဖၣ်ဒီး အဝဲဟံးဝဲ background လၢတရူးအဃိန့ၣ် ပကတဲ ဟဲက့ၤထီၣ်ထီတစဲးဒီး အဝဲ ဒ်သိးတၢ်လၢအဝဲဘၣ်န့ၢ်န့ၣ် ဆိကမိၣ်ဝဲဒၣ်လၢခီပညီန့ၣ် တရူးအိၣ်လၢအလီၢ်ခံ တၢ်စုကဝဲၤအိၣ်ဖဲကျိၤန့ၣ် အဝဲက့ၤဂုာ်ကျဲးစၢးမၤ ဘၣ်ဆၣ်န့ၣ် ပမ့ၢ်က့ၤကွၢ်လၢတၢ်ဒုးနီၢ်ကီၢ်န့ၣ် ကၠီၣ်တဲၣ်ဟီန့ၣ် အတၢ်စုကဝဲၤဂ့ၤဝဲန့ၣ် လီၤလၢလဲၤတုၤန့ၣ် အဝဲသ့ၣ်န့ၣ် ဘၣ်ဒိဆါတစဲးဖိ ဒီးပက့ၤထံၣ်ခဲအံၤ ဒီးဘၣ်ဃးလၢတၢ်ဂုၤထံဆၢကီၢ်ဆၢန့ၣ် မ့မ့ၢ် လၢ ဘၣ်ဒိဆါတစဲးဘၣ် ဘၣ်ဒိဆါဖးဒိၣ် ဘၣ်ဒိဆါဖးဒိၣ်မး တၢ်စုကဝဲၤဂ့ၤမး ကၠီၣ်တဲၣ်န့ၣ် ဘၣ်ဆၣ်သနာ်က့ မ့ၢ်အဝဲသ့ၣ်ဟီန့ၣ် ပကတဲပာ်ဘၢတၢ်ကစီၣ်န့ၣ် ပတသ့ၣ်ညါတၢ်လီၤတံၢ်လီၤဆဲးဘၣ် တၢ်သံတၢ်ဘၣ်ဒိန့ၣ် ဘၣ်ဆၣ်န့ၣ် ပသ့ၣ်ညါလၢအဘၣ်ဒိ ဒီးအဃိန့ၣ် ဘၣ်ဃးလၢထံဆၢကီၢ်ဆၢလၢ ပတၢ်လဲၤခီဖျိ ပတၢ်သ့ၣ်ညါဖီခိၣ်န့ၣ် ကၠီၣ်တဲၣ်န့ၣ် လၢထံဆၢကီၢ်ဆၢလၢပှၤကညီအိၣ်အခါဒၣ်လဲာ် ပှၤကညီကီၢ်ဆၢန့ၣ်နီၤ အဝဲပှၤကညီမ့ၢ်ဟဲအိၣ်န့ၣ် အဝဲသ့ၣ်ဂုာ်န့ၢ်ဝဲတစဲး ဘၣ်ဆၣ်သနာ်က့ ပယီၤမ့ၢ်ဟဲအိၣ်န့ၣ် ပယီၤဒီးအဝဲသ့ၣ် မၤတဘူၣ် ပယီၤဟံးက့ၤလီၤဒီး အဝဲသ့ၣ်ဂုာ်ဒၣ်လီၢ်ခံတစဲး တၢ်ကန့ၣ်အိၣ် အဃိန့ၣ် ပတဲ video တဟါညါအံၤဒုး ပတဲပၠးလၢ တၢ်အိၣ်သးလၢတၢ်စံၣ်စိၤတဲစိၤလီၤ. အဃိန့ၣ် လီၢ်ခံကတၢၢ်နဘၣ်သးတဲက့ၤဘၣ်ဃးလၢ ကီၢ်ခံဘ့ၣ်တၢ်အိၣ်သးန့ၣ်မၤသးယဲလဲၣ်. ကီၢ်ခံဘ့ၣ်ဒုးအကဲဝဲ ပမ့ၢ်က့ၤကွၢ်တၢ်အိၣ်သးန့ၣ်ဒုး အကဲဝဲတၢ်ဒုးကဲထီၣ်ဒုး အကဲဘၣ်ဒိဝဲ အာဆီယံ ထံကီၢ်ခဲလၢာ်လီၤ. အကဲဘၣ်မနုၤလဲၣ်န့ၣ် ကၠီၣ်တဲၣ်န့ၣ် မ့ၢ်ထံကီၢ်တဘ့ၣ်လၢ အကဲ democracy ထံကီၢ် အပၢတၢ်လၢ democracy အဝဲဃုထၢတၢ်လၢ democracy အအိၣ်လီၤန့ၣ် အကဲ Asia ပူၤန့ၣ် အဝဲ Southeast Asia န့ၣ် အကဲဝဲမ့ၢ်ဝဲထံကီၢ်တဘ့ၣ်လၢအဂံၢ်ဆူၣ်ဘါဆူၣ်လၢ စီးပွားရေး ဒီးလၢဝဲန့ၣ်လၢသုးမုၢ်သံၣ်ဘိခဲလၢာ်လီၤ. အဃိန့ၣ်ဒီး Cambodia မ့ၢ်ဒုးအီၤဒီး ဒုးအီၤတနၢၤဘၣ် မ့မ့ၢ်က့ၤကွၢ်လၢအဝဲန့ၣ် overall လၢ ရေရှည် န့ၣ်မး ဘၣ်ဆၣ်က့ဒီး Cambodia န့ၣ် အကဲဝဲဒၣ်ထံကီၢ်တဘ့ၣ်လၢအဂုၤထီၣ်ပသီဒီး အဝဲစးထီၣ်ဃုကျဲလၢကဂုၤထီၣ်ပသီထီၣ်မး ဝဲလၢအဝဲသ့ၣ်န့ၣ် အတွေ့အကြုံအိၣ်လၢတၢ်ဒုးတၢ်ယၤဖးအါ အဃိန့ၣ်ဒီး ကၢ်သိးလၢတၢ်ကမၤဟးဂီၤဝဲဒၣ် ဝဲန့ၣ် သုးတဒူၣ်လၢအဆူၣ်န့ၢ်အီၤန့ၣ်ဒီး ကဘၣ်မၤဒ်လဲၣ်န့ၣ် အဝဲသ့ၣ်န့ၣ် အ technique အိၣ်ဒီဒူၣ်ဘၣ်လဲၣ်န့ၣ် အဝဲန့ၣ် အန့ၢ်ဝဲဒၣ် experience လၢ Vietnam ဒီးအဝဲသ့ၣ်ဒုးလီၤအသး ဝံၤလီၤန့ၣ် န့ၢ် experience လၢအဝဲသ့ၣ်ကဒဲဒဲဒုးလီၤအသးလၢ Pol Pot ဒီး ဝဲန့ၣ် ပတဲလၢ Cambodia ပဒိၣ်ဒုးလီၤအသး အကဲတၢ်သံတၢ်ပှၢ်ဒီဒူၣ်ဒီထၢအဃိန့ၣ်ဒီး အဝဲန့ၣ် အတၢ်သ့တၢ်ဘၣ်အိၣ် တၢ်ဒုးတၢ်ယၤန့ၣ် ပမ့ၢ်က့ၤကွၢ်ဒၣ်လၢ အဝဲန့ၣ် ပှၤဂၤဒုးတၢ်ဖိန့ၣ် ဘၣ်ဆၣ်က့ဒီး ယဆိကမိၣ်ဒီး အဝဲသ့ၣ်ခံဒူၣ်လၢာ်န့ၣ်ဒီး ကြၢးဟးဆှဲးဝဲဒၣ် အဝဲန့ၣ် အဝဲသ့ၣ်အခိၣ်နူာ်ဒီးအိၣ်ဒၣ်ဟီ ကဘၣ်ဟးဆှဲးဝဲဒၣ်တၢ်ဒုးန့ၣ် ဘၣ်လဲၣ်န့ၣ် ကၠီၣ်တဲၣ်န့ၣ် မ့ၢ်တဟးဆှဲးအီၤဒီး အကဲတၢ်မ့ၢ်ဒုးအိၣ်ထီၣ်တၢ်ဒုးတၢ်ယၤန့ၣ် အကဲဝဲဒၣ်စီးပွားရေးဘၣ်ဒိဒီးစီးပွားရေးလီၤယဲလီၤ. Cambodia ဒ်နးဒီး အကဲဝဲအိၣ်ဝဲဒ်န့ၣ်မး အဃိန့ၣ်ဒီး ပမ့ၢ်တဲဒၣ်လဲၣ်န့ၣ် အကဲဝဲ ပဟါညါအံၤပတဲ နာ်က့ဒီး တမ့ၢ်လၢပအဲၣ်ဒိးလၢကၠီၣ်တဲၣ်နၢၤ ပအဲၣ်ဒိးလၢ Cambodia နၢၤဘၣ် အကဲပအဲၣ်ဒိးတဲက့ၤဒၣ်န့ၣ် ထံကီၢ်ဒ်အံၤသ့ၣ်တဖၣ်န့ၣ် အကဲဝဲတၢ်ဒုးတၢ်ယၤမ့ၢ်အိၣ်န့ၣ်ဒီး အကဲဝဲန့ၣ် အကဲထီၣ်သး အဝဲဖီၣ်လီၤကၠီသးကီၢ်ပယီၤန့ၢ်ယဲမး အကဲတၢ်ဒုးတၢ်ယၤမ့ၢ်အိၣ်န့ၣ်မး. တၢ်ဘျုးလီၤလၢပတဲသကိးဘၣ်တၢ်တဟါညါဒီး ပနာ်လၢပ fan သ့ၣ်တဖၣ်ဒီး ပသးနံၣ်လၢ တထံၣ်အီၤပှၤယံာ်ဒီး ပတဲတၢ်လီၤ. အဃိလၢတဟါညါ ပဝဲ TN ဘၣ်တဲယၤလဲၣ်. တၢ်ဘျုး.